ကဲ တနံၤညါအံၤန့ၣ် ပဒီသကိးတဂၤ ပတၢ်လဲၤခံဘျီတဘျီနီၤ, လၢအပူၤကွံာ်ဒ်ပလဲၤတဘျီ, တနံၤညါအံၤ ပကလဲၤကဒီးသီတဘျီ တၢ်လဲၤခံဘျီတဘျီ. ခိးကွၢ်လၢက့ၤပတၢ်လဲၤနီၤ. အခဲအံၤန့ၣ် ပလဲၤတုၤလၢဒဲကီၢ်ချၢအံၤနီၤ, အဝဲအံၤန့ၣ် ပၢ် brother မူနီၤ, အဝဲန့ၣ် ယွၤပာ်မူ, သရၣ်ယွၤပာ်မူ, ပပၢ်သရၣ်ဘံစ့ဆၣ်ဘျးလီၤနီၤ, အဝဲပှၤခါညါဆၣ်ဘျးလီၤနီၤ. ပကထီၣ်လၢထံကျိကျိအံၤခံန့ၣ်လီၤ, ထီၣ်ဝဲအီၣ်ညါ. ကဲ တနံၤညါအံၤန့ၣ် ပကယီၢ်ထံလီၤ, ခါညါဖိ, အဝဲန့ၣ် သရၣ် brother နီၤ, အဝဲ ကတဲာ်ကတီၤဒီးယမၤထါခါအံၤ, ကခါအီၣ်ညါမူနီၤလီၤအံၤ. တနံၤညါအံၤန့ၣ်နီၤ, တနံၤညါအံၤန့ၣ် ပှၤခါလိာ်ကွဲညါလၢထံကျိ, အဝဲပှၤခါတဂၤန့ၣ် သရၣ် brother နီၤ, သရၣ် brother အဝဲယူၤခါညါ. ဒဲးဒ်လဲၣ်, နဘျၢလီၤနခိၣ်က့ၤ, က့ၤဒီးလံ, မၤဒ်လဲၣ်ထံယီၢ်နီၤ, တၢ်တဲနတဲဒ်န့ၣ်ဧါ, ယလဲၤဝံၤလံနီၤ. အံၤတဲနၤ. စးဝါမ့ၢ်အိၣ်ခါ, ခါတၢ်တသဘၢန့ၣ်. ညၣ်ဖိထီၣ်လံ, ညၣ်ဖိထီၣ်လံဘျီညါ, ပှၤခါညၣ်ဖိယူၤလီၤ, ခါလံ, ထံကွံာ်ထီၣ်လံ, ဝ့, ကွံာ်ထီၣ်လံ, ပာ်လီၤညၣ်ဖိ, ဘျီခးညိကိၢ်ထီၣ်လံအီၤ, ကိၢ်ထီၣ်လံ, ဘျီညါအံၤ, ကိၢ်ကိၢ်သွဲသွဲလီၤ, အနုာ်မုၢ်ဆါခီ, မ့ၢ်မုၢ်မုၢ်နၤခီဒုး, တဘၣ်တဲလၢၤဘၣ်, ပှၤခါညၣ်ဖိမ့ၢ်ပာ်တဂၤန့ၣ် တလိၣ်နတဲလၢၤဘၣ်, နကွၢ်န့ၣ် ကွံာ်ထီၣ်လံညၣ်ဖိလံ, ကွံာ်ထီၣ်လံညၣ်ဖိလံ, ထၢကျိန့ၣ်, နကွၢ်ယဲ, လီၤလံ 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 လီၤလံ, လီၤလံတဘိလံ, နကွၢ်န့ၣ် သရၣ်ဂၤကွံာ်ထီၣ်တၢ်ဆူၣ်မး, တၢ်ဒိၣ်ထီၣ်တၢ်လံအသး, ညၣ်ကဒိၣ်သရၣ်, ညၣ်ကဒိၣ်ဖးဒိၣ်တဘိလံ, ညၣ်ကဒိၣ်, ကွံာ်ထီၣ်ညၣ်ဖိလံ. ဖးဒိၣ်န့ၣ်တဘိအံၤ, အယွၤပာ်မူနီၤ တၢ်ထီၣ်က့ၤ, တၢ်ထီၣ်က့ၤတၢ် အိၣ်လၢကတၢၢ်ခိၣ်, အတုၤလၢမ့ၢ်စ့ကျိခါ ပှၤခါညၣ်ခဲအံၤ ပကဖီတၢ်လီၤနီၤ, အဝဲအံၤ သရၣ် brother နီၤ, ခဲအံၤမၤကဲထီၣ်မ့ၣ်အူလံ. Brother နီၤ, လၢကၠိသကိးလၢပၢ် brother ပၢ် brother, ဖီတၢ်သ့မး, ဖီတၢ်လၢကၠိအီၣ်ဝံၤ, ဖီတၢ်လၢပှၢ်ပူၤ ပအီၣ်ဝံၤ, သရၣ် ဘၣ်ကဖီတၢ်ဒီး အဝဲမၤလီၤဝဲလီၤလီၤလီၤ, ကွၢ်သး ဝဲပၢ် ဒီးညၣ်ဖိဒီး အံသၣ်ဒီးမွဲသၣ်ဒီးဆိမိၣ် ဒီးဟုပူၤ ပကဖီၣ်ပကအီၣ်သကိးနီၤ. အခဲအံၤဝံၤလံမ့ၢ်နီၤ, ပကဖီၣ်ပှၤဒိၣ်မ့ၢ်နီၤ. ကဲဟါလၢအဂ့ၤနီၤ, အဝဲမုၢ်ဘၣ်လံမ့ၢ်နီၤ, အခဲအံၤ ပကစးထီၣ်ဝဲဒၣ်လၢ တၢ်အီၣ်တၢ်အီလီၤမ့ၢ်နီၤ, အဃိသတးပကွဲမုာ်သကိးဒ်လၢသုကဟဲအီၣ်သကိးဘၣ်တၢ်နီၤ, ပဖီၣ်လၢမီပူၤ တၢ်ဘဲမး, ကဲ ဘၣ်ဘၣ်. မီၢ်ဖျၢၣ်န့ၣ် အပှဲၤမ့ၢ်နီၤ, နာ်က့ ပအီၣ်ဒုးလဲၤကၠီပျီက့ၤလီၤမ့ၢ် ကိးလၢအပူၤ. ကဲ ပှၤဃုာ်ဒီးက့ၤနီၤ, က့ၤလံ က့ၤလံ က့ၤလံ. Come back to Style Food. မ့ၢ်အအဲၣ်ပှၤကွံပှၤဒိၣ်, ပှၤတၢ်သူၣ်ဖှံသးညီ မ်ပှၤသးဝံသးဝံထီၣ်အီၤ. လၢဖဲန့ၣ်ခါန့ၣ် အဝဲကဲလၢာ်ဧါ, လၢအညၣ်ပတီၢ်ကိးဂၤန့ၣ် တၢ်တလီၤဖဲ, မုၢ်ဘၣ်လီၤလံ အဃိသတးန့ၣ် ပကက့ၤလီၤ, ပကက့ၤတီၢ်ဘီတဘှဲဒံးနီၤ. ပလိာ်သးသိၣ်လိလွံၢ်ဂၤလွံၢ်ဂၤဒီး ထီၣ်နီၤ, တခါပှၤမၤလၢပဲဖိစိၤခါန့ၣ်, ပဲဖိန့ၣ်, ပဲဖိဒီဘ့ၣ်န့ၣ်, ပဲပျိပဲပျိဝဲန့ၣ်, ကက့ၤတုၤလၢဖဲ, ဖဲညါန့ၣ်, အီၣ်မ့ၤအီၣ်မ့ၤအီၣ်ဖု, ဘၣ်ဆိကမိၣ်တၢ်ကိးနီၣ်မ့ၤဘၣ်. ဝဲ, ပဟဲအိၣ်ဘၣ်လၢ မၤစရံဒဲကဝီၤနီၤ, ပကဲပှၤဘၣ်ကီဘၣ်ခဲဖိလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤတၢ်ဆိၣ်ဂ့ၤလၢပဂီၢ်န့ၣ် လၢပှဲၤကိးနံၤဒဲးလီၤ.